ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤလံ 23 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တၢ်ကစီၣ်အခိၣ်တီအိၣ်ဝဲသၢထံၣ်နီၤ. တၢတထံၣ်န့ၣ်မ့ၢ်လၢသုးက့တၢနီၤ ဖဲသ့ၣ်စယၣ် ဒုၣ်ဒါဒီးပဝဲဒၣ် KNLA နီၤ ဒီးသုးပာ်ဖှိၣ် PDF သုးသ့ၣ်တဖၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်တၢ်ကစီၣ်ပာ်ဖျါနီၤ. ခံထံၣ်တထံၣ်န့ၣ်မ့ၢ်ဝဲဒၣ်လါၡိကီၢ်ဆၣ်နီၤ ကိးပူၤ ဒုၣ်ဒါသုးခိၣ်ဒိၣ်ဂီၢ်ဂ့ၢ်နီၤ ဒီးအသုးခိၣ်ဒိၣ် ဒီးသုးခိၣ် ဃုာ်ဒီးပှၤသုးဖိခဲလၢာ်အိၣ်ဝဲဒၣ် 317 ဂၤနီၤ ဟဲပာ်လီၤဝဲတၢ်စုကဝဲၤလၢ NDAA အအိၣ်နီၤ တၢ်ကစီၣ်ပာ်ဖျါနီၤ. ဒီးလၢလါၡိယလီၤနီၤ ဒုၣ်ဒါသုးမီၤစိရိၤခီၣ်သုးရ့ၣ် 61 ဒီး 68 အသုးကလၢၤသ့ၣ်တဖၣ်န့ၣ် NNDAA ထီၣ်ရှဲလဲမၤပျီန့ၢ်ဝဲခဲလၢာ်လံဒီးန့ၢ်ဘၣ်တၢ်စုကဝဲၤအါဂီၢ်တၢ်ကစီၣ်ပာ်ဖျါနီၤ. ဒီးဒုၣ်ဒါသုးမီၤစိရိၤအသံအစိၣ်န့ၣ် အိၣ်ဝဲဒီဒူၣ်ဒီထၢနီၤ post လီၤဝဲအဂီၢ်နီၤ. တၢ်ကစီၣ်ခိၣ်တီမ့ၢ်ဝဲသၢထံၣ်လီၤနီၤ. အဝဲတဲဆိလၢပဝဲဒၣ်သုးက့တၢနီၤ. တလၢၤကီၢ်စဲၣ်ဖဲဆဲးထိၣ်ကီၢ်ဆၣ်အကိပူၤနီၤ ဖဲသ့ၣ်စယၣ်အဝ့ၢ်အဂီၤထံးနီၤ ဖဲတနံၤညါ လါယူၤလံ 23 သီဂီၤခီဆၢကတီၢ်နီၤ ဒုၣ်ဒါသုးမီၤစိရိၤပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ် ဒီး PDF ကမျၢၢ်တၢ်ဒီသဒၢသုးမုၢ်ဒိၣ်အသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်အဃိဒီး ခံခီခံပၤန့ၣ် တၢ်ဒုးကဲထီၣ်ဝဲဒၣ်တၢ်လီၢ်ခံတီၤနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်န့ၣ်မ့ၢ်ဝဲဒၣ်လၢ KNU ပၢပြးလီၢ်ကဝီၤဖဲကၠဲၣ်ထိၣ်ကီၢ်ဆၣ်နီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဘၣ်လၢတၢ်ဟဲ သုးကျိၤလၢအက့ၤလီၤဝဲဒၣ် ဒုၣ်ဒါသုးမီၤစိရိၤအသုးကျိၤက့ၤလီၤဆၢကတီၢ်န့ၣ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဝဲဒၣ်ဒီးတၢ်ပၢဆှၢကရူၢ်အသုးပာ်ဖှိၣ်သ့ၣ်တဖၣ်န့ၣ် ဖဲသ့ၣ်စယၣ်အဝ့ၢ်နီၤ ကၠီၣ်တၢ်လ့သဝီအဂီၤထံး အိၣ်လီၤဂီၤထံးန့ၣ် အိၣ်ခိးဘၣ်အိၣ်ခိးဒုၣ်ဒါသုးမီၤစိရိၤဖဲန့ၣ် ဒီးဒုၣ်ဒါသုးမီၤစိရိၤက့ၤလီၤန့ၣ် ခံခီခံပၤဘၣ်တိသရၣ်တၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် ဖဲတဂီၤညါအံၤနီၤ ဖဲသ့ၣ်စယၣ်ဝ့ၢ်ဒုၣ်ဒါသုးမီၤစိရိၤ အိၣ်ဆီလီၤသးလၢ ခီၣ်သုးရ့ၣ်ခံဝးနွံနီၤ ခီၣ်ချ့ၣ်သုးရ့ၣ်နီၤ ခံဝးနွံ ဒီးလၢကိၣ်ကိၣ်ဘ့ၣ် ကိၣ်ကိၣ်ဘ့ၣ်အဝဲဒၣ်ကၣ်က့ အိၣ်ခိးတၢ်ဘံၣ်တၢ်ဘၢအသုးကလၢၤသ့ၣ်တဖၣ်န့ၣ်နီၤ ဘၣ်တိသဂၢၢ်ဒီးဝဲဒၣ်တၢ်ပၢဆှၢကရူၢ်ဒီးဖဲန့ၣ် တၢ်ခးလိာ်သး ကဲထီၣ်ဝဲဒၣ် အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်ဒုးကဲထီၣ်ဝဲန့ၣ် ကတံာ်တာ်ဝဲဒၣ် တနၣ်ရံၣ်ဃၣ်ဃၣ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤဖဲသ့ၣ်စယၣ်အသုးကလၢၤသ့ၣ်တဖၣ်န့ၣ် ခးကၠိဃီၤက့ၤဝဲကျိဖးဒိၣ် အဆၢတတဲဘၣ်နီၤ. တၢ်ဒုးကဲထီၣ်ဝံၤအလီၢ်ခံဘျီန့ၣ် ကျိသီၣ်လီၤကယၤဝဲဝံၤလီၢ်ခံနီၤ အဝဲ အပတုာ်ဝဲတၢ်ဒုးအိၣ်ဝဲတစိၢ်တလီၢ်န့ၣ်လီၤနီၤ. ဒီးခံခီခံပၤနာ်က့န့ၣ် ခဲအံၤန့ၣ် သုးတၢ်အိၣ်သးန့ၣ် တၢ်ပၢဆှၢန့ၣ် အိၣ်ဝဲဒၣ်ဒ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အတၢ်ဘၣ်ဒိဘၣ်ထံးအတၢ်သံန့ၣ် အစှၤကတၢၢ်အိၣ်ဝဲလၢပှၤဂၤလၢ 10 နီၤ. ဒီးမ့မ့ၢ်လၢ အဝဲဒၣ်ပဝဲဒၣ်တၢ်ပၢဆှၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ် စံးဝဲဒၣ်န့ၣ်လီၤနီၤ. ဖဲသ့ၣ်စယၣ် တၢ်ဒုးကဲထီၣ်ဝဲဝံၤန့ၣ် ကမျၢၢ်ဖိသ့ၣ်တဖၣ်အိၣ်ဝဲဖဲသ့ၣ်စယၣ်ဝ့ၢ်ဃိၣ်ဖိဃဲသ့ၣ်တဖၣ်နီၤ ဘၣ်ဃ့ၢ်ထီၣ်ဝံၤအတၢ်ဒုးန့ၣ်လီၤနီၤ. ဒီးတနီၤနီၤန့ၣ် အဝဲ တဃ့ၢ်ထီၣ်ဘၣ်နာ်က့ အိၣ်ဝဲလၢ ကံၣ်နုာ်ဝဲလၢတၢ်ပူၤမးနီၤ. တနီၤနီၤန့ၣ် အိၣ်တ့ၢ်ဒံးဝဲနီၤ. ကန့ၣ်အသိးန့ၣ် ဖဲမဟါတနံၤ လါယူၤလံ 22 သီနာ်က့န့ၣ် ဖဲကၠဲၣ်ထိၣ်ကီၢ်ဆၣ်တကပၤ ဖဲ ပ့နဲကိသဝီနီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဖဲန့ၣ် ဘၣ်တိသဂၢၢ်လိာ်သးဒီးပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် PDF သုးပာ်ဖှိၣ်သ့ၣ်တဖၣ်မးနီၤ တၢ်ဒုးကဲထီၣ်ဝဲဖဲန့ၣ် ဒ်စ့ၢ်ကီးန့ၣ်လီၤနီၤ. မ့မ့ၢ်လၢအဝဲဒၣ် သုးက့တၢလီၢ်ကဝီၤနီၤ ဖဲကၠဲၣ်ထိၣ်ကီၢ်ဆၣ်ကိးပူၤန့ၣ် တၢ်ဒုးန့ၣ် အိၣ်ပတုာ်အသးဒီလါလံနီၤ. ဘၣ်ဆၣ်သနာ်က့န့ၣ် တၢ်စးထီၣ်ဝဲလါယူၤလံ 2 နွံတနွံစးထီၣ်န့ၣ် တၢ်ဒုးန့ၣ် အဝဲဒၣ်ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤအါထီၣ်မးနီၤ သုးကျိၤဟဲထီၣ်ကန့ၣ်အဃိန့ၣ် ခံခီခံပၤဘၣ်တိသဂၢၢ်လိာ်သး တၢ်ဒုးစဲးကဲထီၣ်ဝဲန့ၣ်နီၤ ဝဲဒၣ်လီၢ်ကဝီၤဖိဖဲန့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးလၢအကထိလၢအကထိန့ၣ် ဘၣ်ဃ့ၢ်ထီၣ်ကွံာ်ဝဲတၢ်ဒုးန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်သုးက့တၢလီၢ်ကဝီၤတၢ်ကစီၣ်လၢမဟါန့ၣ် သုးက့တၢလီၢ်ကဝီၤတၢ်ကစီၣ်လၢပှၤ လဲၤခးလၢ drone တၢ်ကစီၣ်တခါန့ၣ် တဲပျီလံနီၤ. အခါန့ၣ် ဖဲတနံၤညါနီၤ လါယူၤလံ 23 သီနီၤ တၢ်ဒုးကဲထီၣ်ဝဲတၢ်လီၢ်ခံတီၤဖဲ သ့ၣ်စယၣ်နီၤ သ့ၣ်စယၣ်လီၢ်ကဝီၤ ဝဲလၢပ ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ဒုးကစီၣ်န့ၣ် လၢအဂုၤအဂၤတအိၣ်ဘၣ်နီၤ. ထံၣ်ဘၣ်လၢသုးက့တၢန့ၣ် အိၣ်ဝဲ တဘျုးကိးမုၢ်နံၤဃီက့နီၤ, ပူၤကိးမုၢ်နံၤညါ, လၢမဟါန့ၣ် လၢမဟါတနံၤအိၣ်နီၤ, တနံၤညါ တၢ်ဒုးအိၣ်ဒံးနီၤ လၢသုးက့တၢလီၢ်ကဝီၤ. ဒီးယကစံးတဲဝဲလၢတၢ်ဒုးဝဲဒၣ် တၢ်ဒုးကစီၣ်ဒီးအိၣ်လၢ တဲလၢယိၤဒိၣ်ကလံၤစိးန့ၣ်နီၤ, ခါယကတဲဒၣ်ဝဲဒၣ်လါၡိတၢ်ဒုးကစီၣ် ခံဘိနီၤ. မ့ၢ်တၢ်ကစီၣ်လၢအမုာ်လီၤ ပှၤန့ၣ် ပှၤတၢ်မၤနၢၤန့ၢ် အဝဲဒၣ် ဖဲအပူၤကွံာ်န့ၣ် NND သ့ၣ်တဖၣ်န့ၣ် အဝဲထုးထီၣ်ဝဲဒၣ် အ statement နီၤ, ထုးထီၣ် statement လၢဒၣ်ပှၤမ့ၢ်ဟဲပာ်လီၤတၢ်စုကဝဲၤ လၢသုးမီၤစိရိၤနီၤ မ့ၢ်ဟဲပာ်တၢ်စုကဝဲၤန့ၣ် မ့ၢ်သုးခိၣ်ဒိၣ်န့ၣ် ပာ်တၢ်စုကဝဲၤန့ၣ် ဟ့ၣ်ဝဲဒၣ် လၢအပတီၢ်တၢ်မးနီၤ ပှၤသုးဖိန့ၣ် အကလီၢ် 10 နီၤ, အကလီၢ် 10 မ့ၢ်ပာ်တၢ်ကျိ 25 ကလီၢ်, မ့ၢ်အသုးခိၣ်န့ၣ် ဟ့ၣ်ဝဲဒၣ်အကလီၢ် 20 မ့ၢ်ပာ်တၢ်ကျိန့ၣ် ဟ့ၣ် 25 ကလီၢ်နီၤ, မ့မ့ၢ်လၢအသုးခိၣ်ဒိၣ်န့ၣ် ကဟ့ၣ်ဝဲဒၣ် အကလီၢ် 30 တုၤလၢ 35 ကလီၢ်နီၤ. အတၢ်ကစီၣ်န့ၣ် အဝဲထုးထီၣ် statement မးနီၤ အပူၤတ့ၢ်ဝံၤန့ၣ် ကန့ၣ်အသိးန့ၣ် အတၢ်သ့တၢ်ဖံးတၢ်မၤ အတၢ်ရဲၣ်တၢ်ကျဲၤန့ၣ် အီၣ်မ့ၢ်နီၤ. ခဲအံၤန့ၣ် ခီဖျိလၢအဝဲဒၣ်ထုးထီၣ်လံာ်ထုးထီၣ်လဲၢ်ယါန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ဟဲပာ်လီၤဝဲတၢ်စုကဝဲၤပှၤ 317 ဂၤနီၤ. 317 ဂၤလၢ ဘၣ်ဃုဝဲဒၣ်ဒီးအသုးခိၣ်ဒိၣ်သုးခိၣ်ဒီးအဝဲဒၣ်သုးခိၣ်ခဲလၢာ်န့ၣ် အိၣ်ဝဲဒၣ်ပှၤယဲၢ်ဂၤနီၤ. အသုးခိၣ်န့ၣ်ယဲၢ်ဂၤမးနီၤ. တၢ်ကစီၣ်ပာ်ဖျါတခါန့ၣ် ယကတဲပၠးဘၣ်နီၤ. ဒီးထီၣ်သ့န့ၢ်ဝဲဒၣ် လါၡိ ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် သ့န့ၢ်ဝဲလၢစီလံနီၤ. န့ၢ်ဝဲတၢ်စုကဝဲၤအါဂီၢ်နီၤ. မ့ၢ်လၢအဟဲပာ်လီၤတၢ်စုကဝဲၤန့ၣ် တၢ်စုကဝဲၤန့ၣ် တပာ်ဖျါဘၣ်နီၤ. တၢ်ကစၢ်မ့ၢ်ဟဲပာ်လီၤတၢ်စုကဝဲၤလီၤဒီး အကျိန့ၣ် န့ၢ်ဃုလၢကၠီအံၤနီၤ. ကပာ်ဖျါလၢခံဂၤယဲနီၤ. တဲဝဲဒၣ် လားရှိုးမြို့နယ်အတွင်း စစ်ကောင်စီတပ်များမှ ဒုဗိုလ်မှူးကြီးတစ်ဦးနော်၊ ဗိုလ်မှူးနှစ်ဦး၊ ဗိုလ်ကြီးငါးဦးနော် တို့ဦးဆောင်၍စုစုပေါင်းတပ်ဖွဲ့ဝင် 317 ဦး MNDAA ထံ လက်နက်ချအလင်းဝင် စစ်ကောင်စီကို ပြန်လည်တိုက်ထုတ်ရန် မဟာမိတ်တပ်ဖွဲ့တွေ ပါဝင်လိုကြောင်း လက်နက်ချစစ်သားများက ပြောဆိုနော်. ခီဖျိပှၤလၢဟဲပာ်လီၤတၢ်စုကဝဲၤပှၤ 317 ဂၤအံၤနီၤ, အဝဲသ့ၣ်စံးဝဲဒၣ်လၢ သးအဲၣ်ဒိးကဒုးဖျိးထီၣ်ကွံာ်က့ၤအဝဲဒၣ် မင်းအောင်လှိုင်အသုးသ့ၣ်တဖၣ်က့မးနီၤ, အဝဲအဲၣ်ဒိးပာ်ဖှိၣ်မၤသကိးဝဲဒၣ်ဒီးအဝဲဒၣ် ပဝဲဒၣ်သုးပာ်ဖှိၣ်သ့ၣ်တဖၣ်မးနီၤ, အဝဲသ့ၣ်န့ၣ်စံးဝဲနီၤ. နာ်က့စံးန့ၢ်ဝဲဒၣ်နီၢ်သ့ဘၣ်လံနီၤ, နာ်က့တဲတဘၣ်က့မးနီၤ, တူၢ်ဝဲတကဲဘၣ်ဒီး မ့ၢ်ဘၣ်လၢ အကဖီၣ်ထီၣ်စုကဝဲၤကဒုးဝဲ မင်းအောင်လှိုင် န့ၣ် သ့သ့က့ပှၤတဲနီၤ, မင်းအောင်လှိုင် ဟီဒီးမၤတၢ်တဘၣ်နာ်က့လဲၣ်နီၤ, အနးခဲလၢာ်ဟံးဝဲခဲလၢာ်ခဲဒီး ကကဲထီၣ်ဒီးသမတက့နီၤအဃိန့ၣ်, ဘၣ်ဒီးအခ့အပှၤသ့ၣ်တဖၣ်န့ၣ် တၢ်တဘၣ်သးလၢၤဘၣ်နီၤ, ပှၤလၢအဘီမးနီၤ, ပအိၣ်လၢအိၣ်တခီ ပတဲ ပှၤဟ့ၣ်ဂံၢ်ဟ့ၣ်ဘါတဲတၢ်န့ၣ် ခဲန့ၣ်ဘၣ် တအဲၣ်လၢၤဝဲမးနီၤ, ပှၤဖဲညါမ့ၢ်တအဲၣ်လၢၤဘၣ်ဒီး တၢ်လဲၤကၠီၤစုယံၤထီၣ်ယံၤထီၣ်လံနီၤ. ယိၤဒိၣ်ကလံၤစိးဖဲလါၡိကီၢ်ဆၣ်ကိပူၤမးနီၤ, ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ ဒုဗိုလ်မှူးကြီး န့ၣ် သုးခိၣ်ဒိၣ်ဂီၢ်ဂ့ၢ်တဂၤနီၤ, ဒီးဗိုလ်မှူးန့ၣ် သုးခိၣ်ဒိၣ်န့ၣ်ခံဂၤဒီး, ဒီးဗိုလ်ကြီးန့ၣ်ယဲၢ်ဂၤ, အဝဲသ့ၣ်ခဲလၢာ်န့ၣ် ပာ်ဖှိၣ်မၤသကိး ပာ်ဖှိၣ်ဝဲဒၣ်သုးခဲလၢာ်န့ၣ် အိၣ်ဝဲဒၣ် 317 ဂၤန့ၣ်နီၤ, ဟဲပာ်လီၤဝဲဒၣ်တၢ်စုကဝဲၤလၢ MNDAA လၢကိးကးသုးမုၢ်ဒိၣ်အအိၣ်န့ၣ်လီၤနီၤ. ဒီးကိးကးသုးမုၢ်ဒိၣ်န့ၣ် ထုးထီၣ်ရၤလီၤတၢ်ကစီၣ်လၢအဖိးသဲစးန့ၣ်မးနီၤ. စးထီၣ်ဝဲလၢအတဟါန့ၣ် လါယူၤလံ 21 သီနီၤ, ဂီၤခီနၣ်ရံၣ် 10 အဆၢကတီၢ်န့ၣ် ဒုၣ်ဒါသုးမီၤစိရိၤ အသုးခိၣ်လၢဒုဗိုလ်မှူးကြီးတဂၤနီၤ, ဒီးဗိုလ်မှူးခံဂၤဒီး ဗိုလ်ကြီးယဲၢ်ဂၤ, ခဲလၢာ်န့ၣ် အဝဲသ့ၣ် အသုးခိၣ်ဒိၣ်တဂၤန့ၣ် တီခိၣ်ရိၣ်မဲမးနီၤ, ဒုဗိုလ်မှူးကြီး တီခိၣ်ရိၣ်မဲဘျီန့ၣ် ကွဲးထီၣ်ဝဲဒၣ် အသုးခိၣ်ခံဂၤဒီးအသုးခိၣ်ဒိၣ် ဒီးသုးခိၣ်ဖိန့ၣ်ဒီးယဲၢ်ဂၤမးနီၤ. ကွဲးထီၣ်ဝဲဘျီဒီး ပှၤသုးဖိခဲလၢာ်န့ၣ် ပှၤ 317 ဂၤန့ၣ် အဝဲဟဲဟ့ၣ်လီၤဝဲတၢ်စုကဝဲၤန့ၣ် ဟဲပာ်လီၤတၢ်စုကဝဲၤ ဟ့ၣ်လီၤသးလၢ MNDAA န့ၣ် လၢကိးကးသုးမုၢ်ဒိၣ်အအိၣ်မးနီၤ. အဝဲဒၣ်ပဝဲဒၣ် သုးပာ်ဖှိၣ်တကပၤန့ၣ် ထုးထီၣ်ရၤလီၤတၢ်ကစီၣ်လၢအဖိးသဲစးဒီးပာ်ဖျါဝဲဒၣ်န့ၣ်လီၤနီၤ. ဒီးသုးမုၢ်ဒိၣ်သ့ၣ် ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်န့ၣ် ကအဲၣ်ဒိးပာ်ဖှိၣ်မၤသကိးက့ၤတၢ်ဒီး NLD မးနီၤ. ပာ်ဖျါစ့ၢ်ကီးန့ၣ်လီၤနီၤ. မ့မ့ၢ်လၢ NLD တခီဒီး ဘၣ်ဃးလၢ အဝဲဒၣ်ပှၤဟဲပာ်လီၤတၢ်စုကဝဲၤမးနီၤ. ပှၤဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်သုးအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ထုးထီၣ်ဝဲဒၣ် statement အသိးမးနီၤ, ကအံးထွဲကွၢ်ထွဲမးနီၤ. ကန့ၣ်အသိးန့ၣ် အဝဲဒၣ်ပူၤတ့ၢ်ကွံာ်ကဟ့ၣ်လီၤဝဲဒၣ် စ့တဂၤအကလီၢ် 10 မးနီၤ. အစ့န့ၣ်ခီန့ၣ် တဟ့ၣ်တပာ်ဖျါဒံးဘၣ်နီၤ, ဟ့ၣ်ဒံးကဟ့ၣ်ဝဲဒၣ်ဃီဒီး အၢၣ်လီၤဝဲန့ၣ် အၢၣ်လီၤတဟ့ၣ်ဝဲဒၣ်နီၤ. ကန့ၣ်အသိးန့ၣ် တဲဝဲတဂၤမးဟ့ၣ်လီၤဝဲအကလီၢ် 10 နီၤ. မ့မ့ၢ်လၢကျိပှၤပာ်လီၤတၢ်စုကဝဲၤတၢ်လီၢ်လီၢ်ဂၤနီၤ, ကျိတခိၣ်န့ၣ် ပှၤဟ့ၣ်လီၤကလီၢ် 50 လၢ 70 80 ညါမးနီၤ. မ့ၢ်လၢဆီကီၢ်စဲၣ်န့ၣ် ပှၤဟ့ၣ် 70 80 ညါနီၤ. အဝဲန့ၣ် ဟ့ၣ်ပာ်ပနီၣ်ညီဖဲအကလီၢ် 10 လီၤနီၤ. မ့ၢ်ပာ်ဒီးတၢ်စုကဝဲၤဒီး 15 ကလီၢ်လီၤမး. ဒီးဒွးဝဲဘၣ်နီၤ, တၢ်ပကလဲၤမ့ၢ်ပာ်တၢ်စုကဝဲၤကဟဲဝဲအါမးနီၤ. ဒီးဟဲပှၤတၢ်လၢကယၤလၢကထိဘျီန့ၣ် နစ့တအိၣ်ပှၤတၢ်နၤ တဂၤကလီၢ်ဆံန့ၣ် ဟဲလၢဂၤလၢကထိန့ၣ် အဝဲသ့ၣ်ဒီးစ့ကအိၣ်နၤ မ့ၢ်မၤသ့ဝဲဒၣ် ပကညီဖိဒုးစ့ဒုးထုးဘၣ်လၢၤဘၣ်လံ အဝဲဒၣ်ဂၤလၢကယၤလၢကထိဘျီနီၤ ကန့ၣ်အသိးန့ၣ် အဝဲဒၣ်တၢ်အၢၣ်လီၤဝဲတၢ်န့ၣ် ခါန့ၣ်ကမၤဝဲလၢပှဲၤန့ၣ် NDC သ့ၣ်တဖၣ်န့ၣ် အဝဲသ့ၣ်အမူဝါဒမး အတၢ်ပာ်သးလၢပာ်လီၤဝဲဒၣ်သနူလၢ အကတူၢ်လိာ်ဝဲဒၣ် ပှၤလၢအဟဲပာ်တၢ်စုကဝဲၤသ့ၣ်တဖၣ်န့ၣ်နီၤ တၢ်န့ၣ် အံးထွဲကွၢ်ထွဲဝဲဒၣ်လၢ တၢ်အိၣ်ဆူၣ်အိၣ်ချ့နီၤ တၢ်အိၣ်ဆူၣ်အိၣ်ချ့မး ပှၤလၢအဘၣ်ဒိဘၣ်ထံးန့ၣ် နံပါတ် 1 န့ၣ် ကဦးစားပေးလၢကကူစါယါဘျါဝဲနီၤ တဘျီန့ၣ်ဒၣ် လၢ အတၢ်ကလုၢ်အီၣ်သးသမူအဂီၢ်နီၤ တၢ်ဘံၣ်တၢ်ဘၢအဂီၢ် ဒီးလၢမ့ၢ်ဆိးက့ ဆိးက့ဆါဘီသ့ၣ်တဖၣ်မးနီၤ ဒီးလၢဒုၣ်ဒါသုးမီၤစိရိၤအပှၤလၢ ဝန်ထမ်း မးနီၤ ပှၤမၤတၢ်ဖိသ့ၣ်တဖၣ်နာ်က့န့ၣ် ကူစါယါဘျါန့ၢ်ဝဲလၢ ချုးစၢချုးကတီၢ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တကးဒံးမးနီၤ ဒုၣ်ဒါသုးမီၤစိရိၤလၢအဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်နီၤ အဝဲ အတၢ်စုကဝဲၤသ့ၣ်တဖၣ်နာ်က့န့ၣ် ပှၤသ့န့ၢ်ဝဲဒၣ် အိၣ်ဝဲအါဂီၢ်တမးနီၤ ပာ်ဖျါန့ၣ်လီၤနီၤ. တၢ်မၤနီၢ်နီၢ်ဒီးန့ၣ် အသ့စ့အချက်အလက်ခီန့ၣ်ဒီးတပာ်ဖျါဒံးဘၣ်နီၤ. ယဆိကမိၣ်သးပှၤ 317 ဂၤဒ်ကျိၣ်ဒီး ဘၣ်အိၣ်ဝဲ 317 ကျိၣ် မ့ၢ်တကးဘၣ်နီၤ. အမ့ၢ်န့ၢ်ဒၣ်ဝဲကျိဆၣ်တၢၣ် ကျိ လက်နက်ဒိုင် နီၤ ကျိလၢပပၢ်ဝဲ godown ပူၤသ့ၣ်တဖၣ်န့ၣ် 317 ကျိၣ်တကးဘၣ်နီၤ. ကျိန့ၣ်အိၣ်ဒီး reserve မးနီၤ. ကန့ၣ်အဃိန့ၣ် ကျိလၢ 500 600 တကးဒံးဘၣ်ဒီး ကျိဖးဒိၣ်မး ဒီးအဝဲဒၣ် ကျိဖးဒိၣ်လၢ howitzer အိၣ်ဒီးကါသ့ၣ်တဖၣ်န့ၣ် ကပၣ်ဃုာ်ဒီးအသ့ၣ်ညါဘၣ်နီၤ. တၢ်မၤအသု ဟဲပာ်လီၤတၢ်စုကဝဲၤန့ၣ် သုးရ့ၣ်ဖဲလဲၣ်ဖဲလဲၣ်ခီန့ၣ် တကွဲးဘၣ်နီၤ. တၢ်တဲဝဲလၢကီၢ်ဆၣ်ကိာ်ပူၤမးနီၤ ဖဲအဝဲဒၣ်လါၡိကီၢ်ဆၣ်ကိာ်ပူၤ ဟဲပာ်တၢ်စုကဝဲၤန့ၣ် ထုးထီၣ်လီၤဝဲတနံၤညါလီၤနီၤ. ဒီးကတဲလီၤလါၡိအဝဲဒၣ် တၢ်ကစီၣ်ဒီးနီၤ ယခါန့ၣ် တမ့ၢ်လၢ ဟဲပာ်တၢ်စုကဝဲၤဘၣ်နီၤ. တၢ်တခါမ့ၢ်ဝဲဒၣ်လၢအဝဲဒၣ် ပှၤထီၣ်သ့ဝဲအသုးကလၢၤ ရှဲလဲမၤပျီဝဲ ရှဲလဲမၤပျီဝဲဒၣ် ခဲလၢာ်လံမးနီၤ. အဝဲ တၢ်လီၢ်ခံတီၤ လါၡိဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်ဝဲဒၣ် ခီၣ်သုးရ့ၣ် 41 ဒီး ခီၣ်သုးရ့ၣ် 68 နီၤ NND သ့ၣ်တဖၣ် ထီၣ်သ့ရှဲလဲမၤပျီန့ၢ်ဝဲခဲလၢာ်နီၤ. မ့မ့ၢ်လၢတၢ်ဒုးန့ၣ် ခဲအံၤနုာ်လီၤဝဲလၢ လါၡိဝ့ၢ်ကိာ်ပူၤလံနီၤ. ဒီးဖဲလါၡိဝ့ၢ်ကိာ်ပူၤဖဲထီၣ်ဂီၤထံးသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် လီၢ်ကဝီၤဖိစံးဝဲနီၤ. ယိၤဒိၣ်ကလံၤစိး လါၡိအဝ့ၢ်ပူၤနီၤ ဒုၣ်ဒါသုးမီၤစိရိၤဆီလီၤအသးမ့ၢ်လၢခီၣ်သုးရ့ၣ် 41 ဒီးခီၣ်သုးရ့ၣ် 68 အသုးရ့ၣ်ဝဲၤလီၢ်ခိၣ်သ့ၣ်တၢ်လီၢ်ခံတီၤန့ၣ် NND သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ရှဲလဲမၤပျီန့ၢ်ဝဲခဲလၢာ်လံန့ၣ် ပာ်ဖျါန့ၣ်လီၤနီၤ. ဒီးထီၣ်ရှဲလဲမၤပျီန့ၢ်ဝဲအသုးကလၢၤတၢ်လီၢ်ခံတီၤန့ၣ်နီၤ အဝဲ သ့န့ၢ်ဝဲဒၣ် ထံၣ်ဘၣ်ဝဲဒၣ်ဒုၣ်ဒါသုးမီၤစိရိၤအသံအကၠိၣ်န့ၣ် အိၣ်ဒီဒူၣ်ဒီထၢနီၤ. ဒီးကျိတၢ်စုကဝဲၤန့ၣ် အိၣ်ဝဲဒီဒူၣ်ထၢလီၤနီၤ. အနီၢ်ကဒီးဒီးန့ၣ် ပာ်ဖျါဒံးဘၣ်နီၤ. post လီၤဝဲလၢအဂီၤညါန့ၣ် ကျိဒီးအိၣ်လၢကယၤယဲနီၤ. တစှၤဘၣ်နီၤ. ကန့ၣ်အသိးန့ၣ် အဝဲဒၣ် မ့မ့ၢ်လၢလါၡိအဝ့ၢ်ဂီၤထံးအသုးကလၢၤခံဖျၢၣ်န့ၣ် တၢ်ရှဲလဲမၤပျီလၢကၠီလဲၣ်နီၤ. ဘၣ်ဆၣ်န့ၣ် သုးကလၢၤခံဖျၢၣ်န့ၣ် တမ့ၢ်အိၣ်လၢဝ့ၢ်ကိာ်ညါန့ၣ် အိၣ်လၢဝ့ၢ်ချၢဃံမးနီၤ. ဝဲလၢတၢ်ရှဲလဲမၤပျီန့ၣ် လၢဝ့ၢ်အသုးကလၢၤလၢတၢ်ကိာ်ပူၤန့ၣ် အိၣ်မးနီၤ. တဲဒၣ်လါၡိဝ့ၢ်န့ၣ် သုးကအိၣ်ဝဲဒၣ်အရ့ၣ် 10 လၢန့ၣ်ညါနီၤ. သုးရ့ၣ်အရ့ၣ် 10 ဘျဲၣ် တၢ်အိၣ်ဝဲဒၣ်ဒီး အရှေ့မြောက်တိုင်းစစ်ဌာနချုပ်မးနီၤ အသုးတြိၤဝဲၤလီၢ်ခိၣ်သ့ၣ်လၢမုၢ်ထီၣ်ကလံၤစိးတပၤနီၤ. မုၢ်ထီၣ်ကလံၤစိးတပၤန့ၣ် အိၣ်အသုးတြိၤအိၣ်ဖဲလါၡိဝ့ၢ် အဝ့ၢ်ကိာ်ပူၤန့ၣ်လီၤနီၤ. အိၣ်ဝဲဒၣ်ဒီးကျိဖးဒိၣ်သုးကလၢၤယဲၢ် အိၣ်ဝဲဒၣ်အကလုာ်မးနီၤ ဒီးဝံစိာ်တီဆှၢအသုးကလၢၤယဲၢ် အိၣ်ဝဲဒၣ်ဒီး တၢ်သူၣ်တၢ်ဖျးတၢ်ဘုၣ်တၢ်ဘိအသုးကလၢၤယဲၢ် ကန့ၣ်အဃိန့ၣ် အသုးကလၢၤန့ၣ် အိၣ်ဖဲဝ့ၢ်တကါပူၤန့ၣ် ဒီဒူၣ်ထၢနီၤ. ခဲအံၤနီၤ ဒုၣ်ဒါသုးမီၤစိရိၤန့ၣ် တၢ်ဟဲက့ၤပာ်ဖှိၣ်အိၣ်ဖှိၣ်က့ၤလၢဝ့ၢ်တကါပူၤဖဲ ဘၣ်တၢ်ဘူးဒီးကဘီယူၤပျီနီၤ ဖဲန့ၣ်လီၤ ဟဲက့ၤပာ်ဖှိၣ်အသးဖဲန့ၣ် အဝဲသ့ၣ်န့ၣ် ပျ့ၣ်ထီၣ်ဘၣ်ခးစ့ဖဲအဝဲဒၣ် လါၡိဝ့ၢ်တကါပူၤလီၤမးနီၤ ဖဲအသုးရ့ၣ်ဝဲၤလီၢ်ခိၣ်သ့ၣ်အဂီၤထံးနီၤ အသုးတြိၤဝဲၤလီၢ်ခိၣ်သ့ၣ်အဂီၤထံး ဘၣ်ဆၣ်သနာ်က့န့ၣ် မ့မ့ၢ်လၢ ND သုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤတုၤလၢဝ့ၢ်ကိာ်ပူၤလံနီၤ ဟဲနုာ်လီၤအိၣ်လၢဝ့ၢ်ကိာ်ပူၤလံ ကန့ၣ်တၢ်ဒုး တဲဝဲဒၣ် ပှၤလါၡိဝ့ၢ်လီၢ်ကဝီၤဖိစံးဝဲန့ၣ် ပှၤဟဲအိၣ်ကးဘူးတံၢ်ဒီးလၢသုးတြိၤမုၢ်ထီၣ် အသုးတြိၤဝဲၤလီၢ်ခိၣ်သ့ၣ်ကပၤထံးလံနီၤ အိၣ်ဒ်တၢ်ကထီၣ်သ့ဝဲလီၤနီၤ. ဒီးမ့မ့ၢ်လၢ ND ဃီန့ၣ် လၢအပူၤတ့ၢ်ကွံာ်န့ၣ် အဝဲတဲဝဲလၢအိၣ်ပတုာ်တၢ်ဒုးမးနီၤ အိၣ်ပတုာ်ဘၣ်ဆၣ်န့ၣ် လၢတၢ်ဒုးပျီပူၤန့ၣ် တၢ်ဒုးန့ၣ် ဆဲးဒုးဝဲကိးမုၢ်နံၤလီၤ တပာ်ပတုာ်ဝဲဘၣ်နီၤ. ဒီးလၢသရူးတၢ်ဃ့ထီၣ်န့ၣ် စးထီၣ်ကပတုာ်ဒီးဖဲလါ ယူၤဒီး 16 သီတုၤလၢ 31 သီလါလဲၢ်မးနီၤ. ဘၣ်ဆၣ်သနာ်က့န့ၣ် အတၢ်ဒုးန့ၣ် ဒုးအိၣ်ကန့ၢ်အဃိန့ၣ် သ့ဝဲတၢ်လီၢ်တၢ်ကျဲန့ၣ်မးနီၤ. သ့န့ၢ်ဝဲကဒုးသုးမီၤစိရိၤပာ်လီၤတၢ်စုကဝဲၤဒီထၢနီၤ. ကန့ၣ်အသိးန့ၣ် အဝဲတဲဝဲလၢအိၣ်ပတုာ်တၢ်ဒုးဘၣ်ဆၣ်သနာ်က့န့ၣ် အဝဲ တကပၤန့ၣ် အဝဲဒုးလီၤနီၤ မီၤစိရိၤဃီဒီး အတပတုာ်ဝဲယဲနီၤ တဲဝဲလၢ ပှၤတဲလၢပတုာ်တၢ်ဒုးလံန့ၣ် အဝဲသ့ၣ်ဃီန့ၣ် ကဘီယူၤဟဲခးတၢ်ကိးမုၢ်နံၤမးနီၤ. ကန့ၣ်အသိးန့ၣ် အဝဲ NDAA သ့ၣ်တဖၣ်န့ၣ်ဒီး ဖဲကဘၣ်ဒီသဒၢလီၤကစၢ်သးဒီး ကဘၣ်ဒုးဝဲမ့ၢ်နီၤ. တၢ် NDAA န့ၣ် တၢ်ဘၣ်ဒိဆါဖဲအဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤကိးလၢယဲၢ်ဝၤနံၤတတီၤနီၤ. ယဲၢ်ဝၤနံၤတတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤဝဲလၢခံဂုၤလၢပလဲၤထီၣ်ဆ့ၣ်နီၤနီၤ. ပလဲၤထီၣ်ဆ့ၣ်နီၤဝံၤလံတဘျီန့ၣ် အဝဲဂုၤန့ၣ်အပျဲပှၤကျဲနီၤ. ကဘီယူၤဟဲခးလီၤန့ၣ် တၢ်လီၢ်တတီၤန့ၣ် NDAA သ့ၣ်တဖၣ်န့ၣ် အတၢ်သံတၢ်ဘၣ်ဒိဖါထံးအိၣ်ဖးအါညါက့နီၤ တၢ်ကစီၣ်ပာ်ဖျါန့ၣ်. ကန့ၣ်အသိးဒ်သိးလၢအဝဲဒၣ် မင်းအောင်လှိုင် သ့ၣ်အဘီမၣ်ဆၢန့ၣ် တဲဝဲအသိးန့ၣ် အတၢ်ဘၣ်က့နီၤ. တဲကဘီယူၤဟဲခးလီၤတၢ်န့ၣ်လီၤ တဲပှၤပျဲန့ၢ်ကျဲမး ပှၤမၤဝဲဒၣ်သိးလၢ ပှၤဆဲးလီၤမဲမးနီၤ ထောင်ချောက် နီၤ. ပှၤဆဲးလီၤဝဲဒၣ်ပျံၤ ပှၤဆဲးလီၤထုယါမ့ၢ်န့ၣ် အဝဲဒၣ်ပှၤပျဲန့ၢ်ကျဲ အဝဲဟဲနုာ်လီၤနုာ်လီၤလၢကဘီယူၤဟဲတၢၤလီၤဒီးဘၣ်က့နီၤ. ကန့ၣ်အသိးန့ၣ် အဝဲသ့ၣ်န့ၣ်က့ ထုးထီၣ်တၢ်ကလုၢ်လၢအိၣ်ပတုာ်ညီတၢ်ဒုးက့န့ၣ် ခီပညီဘၣ်ဘၣ်ဒိဘၣ်ထံးအါဘျီဒီး ကဘၣ်ခူၣ်လီၤဘၣ်ဘဲလိာ်သးက့နီၤ. အအိၣ်အမျိုးမျိုးမးနီၤ. ဘၣ်ဆၣ်သနာ်က့န့ၣ် အသုးနီၣ်ဂံၢ်နီၣ်ဒွးန့ၣ် တၢ်ဟဲထီၣ်ကဒါဒံးမးနီၤ. အိၣ်လၢဝဲလၢ အလီၢ်ကဲန့ၣ်တပၤန့ၣ် ဟဲထီၣ်အါထီၣ်ဘျီန့ၣ် အတၢ်မၤနၢၤအိၣ်မးနီၤ. ဒ်သိးတၢ်ကစီၣ်ပာ်ဖျါန့ၣ် တအါသီလၢၤဘၣ်ဝဲဒၣ်နီၤ. တလါတအိၣ်လၢၤဘၣ် တအါသီလၢၤဘၣ် ဖဲလါတဘ့ၣ်လၢအံၤသ့ဝဲန့ၣ်လီၤနီၤ. သ့ဝဲကန့ၢ်လီၤဝဲဒီး အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. တၢ်ဒုးကစီၣ်ဒီးအိၣ်ဝဲလၢ လါၡိတပၤဒီး မၤတဘၣ်တဲပၠးတၢ်ဒုးကစီၣ်လၢလါၡိတပၤလီၤနီၤ. ယဲတၢ်ယလူၤကွၢ်လၢတၢ်ဒုးကစီၣ် တဲပၠးတၢ်ဒုးကစီၣ်မးနီၤ. ထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်န့ၣ် တဲတဘၣ်အါဘၣ်နီၤ. တၢ်လၢထံဂုၤကီၢ်ဂၤတၢ်ကစီၣ်န့ၣ် အိၣ်ဒီးအသဲစးတၢ်ဘျၣ်ဒီး ပိာ်မၣ်ဒီး ဥပဒေဒီး အမံၤစီရၤမး ယတဲတမုာ်မး ယတဲလၢမ့ၢ်တၢ်ဒုးကစီၣ်ဒီး ပဖးဘၣ်ဝံၤလီၤဒီး ပသ့ၣ်ညါတၢ်ဒီး ပတဲလိာ်ယၤန့ၣ် သ့မးနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီး မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.